လီၤ. ဒ်န့ၣ်အသိးဟံၣ်ဖိဃီဖိ ဒူၣ်ဖိထၢဖိ လၢအိၣ်လၢထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ်ဒုး ကမ့ၢ်ဝဲဒၣ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး လၢ ဟ့ၣ်ကဒီးပှၤမုၢ်နံၤအသီတနံၤ လၢပကအိၣ်မူဘၣ်လၢဟီၣ်ခိၣ်တဘ့ၣ်အံၤအပူၤ, ဒီးပကဒိးန့ၢ်ဘၣ်ဒံးတၢ်ခွဲးတၢ်ယာ်တၢ်ဆၢကတီၢ်လၢပကအိၣ်ဘၣ်လၢကစၢ်အဂီၢ်ပူၤ, ဒီးတနံၤအံၤစ့ၢ်ကီး ဒ်အမ့ၢ်ဝဲဒၣ် မုၢ်နံၤဖးဒိၣ်တနံၤလၢအမ့ၢ်ဝဲဒၣ် Good Friday အသိးန့ၣ်ဒီး ပအိၣ်ဘၣ်လၢကစၢ်အဂီၢ်ပူၤ, ဒ်သိးအံၤအဃိန့ၣ်ဒီး စံးဘျုးက့ၤကစၢ်ယွၤအဘျုးဖးဒိၣ်နီၢ်မး, ဒ်န့ၣ်အသိးစံးဘျုးက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသုးဘူးသးဆူကစၢ်အဂီၢ်ထံး ကိးဒံနီၢ်ဂၤဒဲး, ဆိကတၢၢ်န့ၣ် ဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ အတၢ်ဆိၣ်ဂ့ၤဘျုးထူးဖှိၣ်တီၤသ့ၣ်တဖၣ် ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးတဂီၤအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါအဂီၢ်န့ၣ် ဃုထၢထီၣ်လံာ်စီဆှံတတီၤ ဖျါဖဲ 1 ကရံၣ်သူး အဆၢဒိၣ် 1 အဆၢဖိ 18, 1 ကရံၣ်သူး အဆၢဒိၣ် 1 အဆၢဖိ 18 န့ၣ်လီၤ. အဂ့ၢ်ဒ်အံၤ, ထူၣ်စုညါအတၢ်ကတိၤမ့ၢ်တၢ်ကလီကလီ လၢပှၤလၢအဘၣ်တၢ်ဟးဂူာ်ဟးဂီၤအမဲာ်ညါ, ဘၣ်ဆၣ်ဒီး လၢပှၤတူၢ်လၢတၢ်အုၣ်က့ၤခီၣ်က့ၤ ပဝဲဒၣ်အမဲာ်ညါ မ့ၢ်ယွၤအစိကမီၤလီၤ. အဂ့ၢ်ဒ်အံၤ, ထူၣ်စုညါအတၢ်ကတိၤမ့ၢ်တၢ်ကလီကလီ လၢပှၤလၢအဘၣ်တၢ်ဟးဂူာ်ဟးဂီၤအမဲာ်ညါ, ဘၣ်ဆၣ်ဒီး လၢပှၤတူၢ်လၢတၢ်အုၣ်က့ၤခီၣ်က့ၤ ပဝဲဒၣ်အမဲာ်ညါ မ့ၢ်ယွၤအစိကမီၤလီၤ. လၢလံာ်စီဆှံတတီၤအံၤအဖီခိၣ်န့ၣ် တဂီၤအံၤ သးအိၣ်ဟ့ၣ်ဂံၢ်ဘါလိာ်သကိးပသး လၢတၢ်ဂ့ၢ်အခိၣ်တီ တၢ်ဂ့ၢ်အခိၣ်သ့ၣ် ထဲတဘီလၢအမ့ၢ်ဝဲဒၣ် ထူၣ်စုညါအကျဲ, ထူၣ်စုညါအကျဲန့ၣ်လီၤ. ပမ့ၢ်ကွၢ်ထူၣ်စုညါအံၤန့ၣ် ဘၣ်တၢ်ပာ်ဖျါထီၣ်အီၤ, ထူၣ်စုညါအခီပညီအံၤန့ၣ် ဘၣ်တၢ်ပာ်ဖျါထီၣ်အီၤလၢ တၢ်ဂ့ၢ်ဖိလွံၢ်မံၤန့ၣ်လီၤ. ပမ့ၢ်ကွၢ်ထူၣ်စုညါအခီပညီတၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ်တၢ်ဟ့ၣ်လီၤသး, တၢ်ဟ့ၣ်လီၤသးလီၤ. ပမ့ၢ်ကွၢ်မးသဲအဆၢဒိၣ် 10 အဆၢဖိ 36 န့ၣ် ပာ်ဖျါထီၣ်ဝဲဒၣ်လၢ ဒီးပှၤလၢတဟံးန့ၢ်ဘၣ်အထူၣ်စုညါ ဒီးပိာ်ယခံဘၣ်တဂၤန့ၣ် တကြၢးဘၣ်ဒီးယၤဘၣ်. ဒီးပှၤလၢတဟံးန့ၢ်ဘၣ်အထူၣ်စုညါ ဒီးပိာ်ယခံဘၣ်တဂၤန့ၣ် တကြၢးဘၣ်ဒီးယၤဘၣ်. ကစၢ်ခရံာ်ဃုထၢထီၣ်ဝဲဒၣ်ထူၣ်စုညါကျဲ, ယအိးထီၣ်ထူၣ်စုညါအံၤ မ့ၢ်တၢ်ပနီၣ်တခါလၢ ဟ့ၣ်လီၤကွံာ်အသးသမူ ဒ်သိးပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဒီးတၢ်ခံမံၤတမံၤန့ၣ် မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤ. ပမ့ၢ်ကွၢ်ကလၤတံအဆၢဒိၣ် 2 အဆၢဖိ 20 န့ၣ် စံးဝဲဒၣ်လၢ ယဒိးသံဃုာ်လံသးလၢထူၣ်စုညါအလိၤ ဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤ ခဲကနံၣ်အံၤ မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤလၢအအဲၣ်ယၤ, ဒီးဟ့ၣ်လီၤကွံာ်အသးလၢယဂီၢ်လီၤ. အဃိန့ၣ်ဒီး ပမ့ၢ်ကွၢ်ထူၣ်စုညါအံၤန့ၣ် မ့ၢ်တၢ်ထူၣ်ဖျဲးအကျဲ, မ့ၢ်တၢ်ထူၣ်ဖျဲးအကျဲ မ့ၢ်ဝဲဒၣ်တၢ်မူအထူအယိာ် လၢဟ့ၣ်ပှၤတၢ်မူအထူအယိာ် လၢပဝဲဒၣ်ဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်သၢမံၤတမံၤန့ၣ် မ့ၢ်ဝဲဒၣ် တၢ်စံၣ်တဲၤတဲလီၤတၢ်သးခုကစီၣ်, တၢ်စံၣ်တဲၤတဲလီၤတၢ်သးခုကစီၣ်လီၤ. ပမ့ၢ်ကွၢ် 1 ကရံၣ်သူး အဆၢဒိၣ် 1 အဆၢဖိ 23 စံးဝဲဒၣ်လၢ မ့မ့ၢ်ပဝဲဒၣ်အံၤ ပစံၣ်တဲၤတဲလီၤခရံာ်ဒိးသံအသးလၢထူၣ်စုညါအလိၤ. မ့မ့ၢ်ပဝဲဒၣ်အံၤ ပစံၣ်တဲၤတဲလီၤခရံာ်ဒိးသံအသးလၢထူၣ်စုညါအလိၤ. ဒ်န့ၣ်အသိး ကလၤတံအဆၢဒိၣ် 6 အဆၢဒိၣ် 14 စံးဝဲဒၣ်လၢ ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ခီဖျိခရံာ်ဒိးသံအသးလၢထူၣ်စုညါအလိၤအဃိန့ၣ်လီၤ. ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ခီဖျိခရံာ်ဒိးသံအသးလၢထူၣ်စုညါအလိၤအဃိန့ၣ်လီၤ. ဒီးတၢ်လွံၢ်မံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ် တၢ်မၤဃူမၤဖိးက့ၤတၢ်, ထူၣ်စုညါမ့ၢ်တၢ်မၤဃူမၤဖိးက့ၤတၢ်လီၤ. ကလၤတံအဆၢဒိၣ် 1 အဆၢဖိ 20 စံးဝဲဒၣ်လၢ ဒီးလၢအဝဲဒၣ်အဃိ ကမၤဖိးလိာ်တၢ်ခဲလၢာ်, ဒီးကစၢ်ဒၣ်ဝဲ, ဒီးမၤဃူမၤဖိးဝဲလၢထူၣ်စုညါအသွံၣ်အဃိ, တၢ်အိၣ်လၢဟီၣ်ခိၣ်မ့ၢ်ဂ့ၤ, တၢ်အိၣ်လၢမူခိၣ်မ့ၢ်ဂ့ၤန့ၣ်လီၤ. တၢ်အိၣ်လၢဟီၣ်ခိၣ်မ့ၢ်ဂ့ၤ, တၢ်အိၣ်လၢမူခိၣ်မ့ၢ်ဂ့ၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတနံၤညါအံၤန့ၣ် မ့ၢ်ဝဲဒၣ် Good Friday မ့ၢ်စ့ၢ်ကီးမုၢ်နံၤတနံၤလၢအရ့ဒိၣ်အကါဒိၣ်ကတၢၢ် လၢပဝဲဒၣ်ပှၤလၢအစူၢ်က့ၤနာ်က့ၤယွၤကိးဒံနီၢ်ဂၤဒဲးအဂီၢ်, ဒီးပမ့ၢ်စးထီၣ်ကွၢ်လၢတနွံအံၤ ဒ်အမ့ၢ်ဝဲဒၣ်နွံစီဆှံ, နွံစီဆှံ Holy Week အသိးန့ၣ် ပမ့ၢ်စးထီၣ်ကွၢ်လၢမုၣ်ခီၣ်ထံးတနံၤ, စးထီၣ်လၢမုၣ်ခီၣ်ထံးတနံၤန့ၣ် ပသ့ၣ်ညါဘၣ်လၢ မးသဲအဆၢဒိၣ် 21 အဆၢဖိ 1 တုၤလၢ 11 ပာ်ဖျါထီၣ်ဝဲဒၣ်လၢကစၢ်ခရံာ် လဲၤနုာ်ဆူဝ့ၢ်ယရူၤၡလ့ၣ်အပူၤ ဒ်သိးပှၤလၢအမၤနၢၤတၢ်တဂၤအသိးန့ၣ် ပကထံၣ်ဘၣ်ဝဲဒၣ်, ဒ်န့ၣ်အသိးမုၢ်နံၤပူၤတသီ, မုၢ်နံၤပူၤတသီန့ၣ် မးသဲအဆၢဒိၣ် 21 အဆၢဖိ 18 တုၤလၢ 20 ပာ်ဖျါထီၣ်ဝဲဒၣ်လၢ ကစၢ်ခရံာ်ဒီးအပျဲၢ်အဘီၣ်တဖၣ်, ကစၢ်ခရံာ်ဒီးအပျဲၢ်အဘီၣ်တဖၣ် အဝဲသ့ၣ်ဟးထီၣ်လဲၤဆူဝ့ၢ်ယရူၤၡလ့ၣ် လၢကျဲန့ၣ်တၢ်သးဝံၣ်အသး, ဒီးထံၣ်ဝဲဒၣ်ချၢၣ်ဒၢတထံး, ဒီးကွၢ်ဝဲဒၣ် ချၢၣ်ဒၢတထူၣ်အံၤန့ၣ် အသးတအိၣ်နီတဖျၢၣ်အဃိန့ၣ်ဒီး ကစၢ်ခရံာ်ဆိၣ်အၢဝဲဒၣ် ချၢၣ်ဒၢတထံးလၢတဘၣ်သးထီၣ်လၢၤဘၣ်အဂ့ၢ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးမုၢ်ခံနံၤ, မုၢ်ခံနံၤန့ၣ် မးသဲအဆၢဒိၣ် 21 အဆၢဖိ 19 တုၤလၢ 25 ပာ်ဖျါထီၣ်ဝဲဒၣ်လၢ မ့ၢ်ဝဲဒၣ်မုၢ်နံၤတနံၤလၢအထီကတၢၢ် အကီကတၢၢ် ဒီးတၢ်မၤအါကတၢၢ် လၢတၢ်ထီဒါကစၢ်ခရံာ်, မ့ၢ်ဝဲဒၣ်တၢ်ထီဒါကစၢ်ခရံာ်အမုၢ်နံၤ, ဒီးတၢ်ညိကွံာ်ကစၢ်ခရံာ်အမုၢ်နံၤန့ၣ်လီၤ. မ့မ့ၢ်မုၢ်သၢနံၤတနံၤ, မုၢ်သၢနံၤတနံၤန့ၣ် တဘၣ်တၢ်ပာ်ဖျါထီၣ်အီၤလီၤလီၤဆီဆီဘၣ်ဆၣ်ဒီး ပဆိကမိၣ်သ့ဝဲဒၣ်လၢ မ့ၢ်မုၢ်နံၤတနံၤလၢအကါဒိၣ်လၢကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးမုၢ်လွံၢ်နံၤ, မုၢ်လွံၢ်နံၤ မဟါက မးသဲအဆၢဒိၣ် 26 အဆၢဖိ 17 တုၤလၢ 56 န့ၣ် ပာ်ဖျါထီၣ်ဝဲဒၣ်လၢ မ့ၢ်ဝဲဒၣ်မုၢ်နံၤတနံၤလၢကစၢ်ခရံာ် အီၣ်ဟါတၢ်အီၣ်, အီၣ်ဟါတၢ်အီၣ်လၢခံကတၢၢ် လၢအပျဲၢ်အဘီၣ်သ့ၣ်တဖၣ် ဖဲဘူးလၢကဘၣ်အမုၢ်နံၤန့ၣ်လီၤ. ဖဲန့ၣ် အဝဲဒိးဘၣ်တၢ်နးတၢ်ဖှီၣ် ဖဲက့ၤသ့းစ့မနၤ, ဒီးဘၣ်တၢ်ဟ့ၣ်လီၤကွံာ်အီၤ, ဒီးဘၣ်တၢ်ဖှီၣ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိးမုၢ်ယဲၢ်နံၤ, ပမ့ၢ်ကွၢ်လၢမးသဲအဆၢဒိၣ် 26 အဆၢဖိ 57 ဒီးတုၤလၢမးသဲအဆၢဒိၣ် 27 အဆၢဖိ 10 န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဘၣ်တၢ်သမံသမိးအီၤ, ဘၣ်တၢ်သမံသမိးအီၤ လၢယူဒၤစီၤပၤသ့ၣ်တဖၣ်အမဲာ်ညါ, ဒီးအဝဲသ့ၣ်တဖၣ် အဲၣ်ဒိးစံၣ်ညီၣ်သံဝဲဒၣ်, အဲၣ်ဒိးစံၣ်ညီၣ်သံဝဲဒၣ်ကစၢ်ခရံာ်, ဘၣ်ဆၣ်ဒီးဃုဝဲဒၣ်အတၢ်ကမၣ်တထံၣ်, ဒီးဖဲန့ၣ် အဝဲသ့ၣ်အုၣ်အသးကဘျံးကဘျၣ်လီၤတၢ်, ဒီးသံကွၢ်ဝဲဒၣ်ကစၢ်ခရံာ်လၢတၢ်သံကွၢ်သ့ၣ်တဖၣ်, ဘၣ်ဆၣ်ဒီးကစၢ်ခရံာ်အိၣ်ဘှီကလာ်, ဒီးတစံးဆၢက့ၤဝဲတၢ်နီတမံၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်ဒုၣ်ဒွဲၣ်ဝဲဒၣ်ကစၢ်ခရံာ်, ထူးပှဲၤဝဲဒၣ်ကစၢ်ခရံာ်, ဒီးတီၢ်ဝဲဒၣ်ကစၢ်ခရံာ်န့ၣ်လီၤ. ပမ့ၢ်ကွၢ်န့ၣ် လုၢ်လၢ်အိၣ်ဝဲတခါ လၢပှၤလၢအဘၣ်တၢ်ပျၢ်ထီအီၤလၢထူၣ်စုညါအလိၤတဂၤန့ၣ် အဆိကတၢၢ်န့ၣ် အဝဲသ့ၣ်န့ၣ်ဘၣ်တၢ်တီၢ်အီၤ, ဒီးပမ့ၢ်ကွၢ်တၢ်စံၣ်ညီၣ်တခါအံၤန့ၣ် မ့ၢ်တၢ်စံၣ်ညီၣ်လၢအအၢကတၢၢ်လီၤ. ပမ့ၢ်ကွၢ် ပှၤလၢအဘၣ်တၢ်ပျၢ်ထီအီၤလၢထူၣ်စုညါအလိၤတဂၤန့ၣ် ဘၣ်တၢ်အဆိကတၢၢ်န့ၣ် ဘၣ်တၢ်ဘ့ၣ်လီၤကွံာ် အကူအသိးသ့ၣ်တဖၣ်ခဲလၢာ် ဒီးပှၤဒုးအီဝဲဒၣ်တၢ်ဆံၣ်ထံ, တၢ်ဆံၣ်ထံလၢအဃါဃုာ်ဒီးတၢ်အခး, တၢ်ဆံၣ်ထံလၢအခး, ဒ်သိးဒီးအဝဲသ့ၣ်တူၢ်ဝဲကန့ၢ်တူၢ်ဝဲကကဲအဂီၢ်လီၤ. မ့ၢ်ဝံၤန့ၣ် ဘၣ်တၢ်ဆၢဃာ်အီၤလၢ သ့ၣ်ထူၣ်အကပၤ, သ့ၣ်ထူၣ်အကပၤ, မ့တမ့ၢ်န့ၣ် လၢလီၤဆ့ၣ်နီၤအကပၤ, ဒီးအဝဲသ့ၣ်တဖၣ်န့ၣ် ဘၣ်တၢ်တီၢ်အီၤလၢ နီၣ်ဖျ့ လၢဘၣ်တၢ်မၤအီၤလၢတၢ်ဖံး, တမ့ၢ်နီၣ်ဖျ့ယိယိဘၣ်, နီၣ်ဖျ့လၢဘၣ်တၢ်မၤအီၤလၢတၢ်ဖံး, ပမ့ၢ်ကွၢ်နီၣ်ဖျ့အထီၣ်နၤန့ၣ် ဘၣ်တၢ်ဆးတံၢ်တဃာ်အီၤလၢ ထးအကူၣ်လၢ်သ့ၣ်တဖၣ်, ထးအကူၣ်လၢ်သ့ၣ်တဖၣ်, တၢ်ဃံအကူၣ်လၢ်ဖိသ့ၣ်တဖၣ်, ဒီးမ့ၢ်ကွၢ်တုၤပှၤအါဂၤ ဘၣ်တၢ်တီၢ်အီၤလၢနီၣ်ဖျ့အံၤလီၤန့ၣ် တနီၤန့ၣ်သံဝဲ, တနီၤန့ၣ်သံဝဲ, တနီၤန့ၣ်သံတယုၢ်ဘၣ်အသး, ဒီးတုၤဘၣ်တၢ်ပျၢ်ထီလၢထူၣ်စုညါအလိၤန့ၣ် အမဲာ်တထံၣ်တၢ်လၢၤဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤကစၢ်ခရံာ်အတၢ်တူၢ်ဘၣ်ခီၣ်ဘၣ်တခါအံၤန့ၣ် ပမ့ၢ်ကွၢ်က့ၤန့ၣ် အဝဲဘၣ်တၢ်တီၢ်အီၤလၢနီၣ်ဖျ့ထးအကူၣ်လၢ်သ့ၣ်တဖၣ်, ဒ်န့ၣ်အသိး ဘၣ်တၢ်တီၢ်အီၤအဘီ 40 လီၤ. ဒ်န့ၣ်အသိး အဝဲဘၣ်ယီၢ်ဝဲဒၣ်ထူၣ်စုညါ, ဘၣ်ယီၢ်ဝဲဒၣ်ထူၣ်စုညါလၢအဃၢန့ၣ် ကအိၣ်ဝဲဒၣ် ပၣ် 160, ပၣ် 160 အဘၢၣ်စၢၤလီၤ. ဒ်န့ၣ်အသိး ဘၣ်ယီၢ်ဝဲဒၣ်ထူၣ်စုညါ ဒီးဘၣ်ဟးဝဲဒၣ် ပမ့ၢ်ကွၢ် ကအိၣ်ဝဲဒၣ်မံးတၢ် 600, မံးတၢ် 600 လီၤ. ဒ်န့ၣ်အသိး ဟးဝဲဒၣ်အခီၣ်ကါ အိၣ်ဝဲဒၣ် ခီၣ်ကါ 1320, ခီၣ်ကါ 1320, ဒ်န့ၣ်အသိး ဖဲလၢအဝဲယီၢ်ထီၣ်ဝဲဒၣ်ထူၣ်စုညါဒီးဟးဝဲအဆၢကတီၢ်န့ၣ် ဟးလီၢ်ဃံၤလီၢ်ဃံၤန့ၣ် ကအိၣ်ဝဲဒၣ်လွံၢ်ဘျီလီၤ. ပမ့ၢ်ကွၢ် မံလီၢ်ဃံၤတဘျီန့ၣ် ဘၣ်တၢ်တီၢ်အီၤ, မံလီၢ်ဃံၤတဘျီန့ၣ် ဘၣ်တၢ်တီၢ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိးလၢအဝဲယီၢ်ဝဲဒၣ်ထူၣ်စုညါအဆၢကတီၢ်န့ၣ် ဘၣ်တၢ်ကဝီၤတဃာ်အီၤစ့ၢ်ကီးလၢသုးဖိလွံၢ်ဂၤစ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ ခီဖျိလၢတၢ်တူၢ်ဘၣ်ခီၣ်ဘၣ်တၢ်နးတၢ်ဖှီၣ် နးနးကျဲးကျဲးအဃိန့ၣ်ဒီး ကစၢ်ခရံာ် သံတယူၢ်ဘၣ်အသး, သံတယူၢ်ဘၣ်အသး, ယီၢ်က့ၤဝဲဒၣ်ထူၣ်စုညါလၢကျဲလိာ်တကဲလၢၤဘၣ်. အဃိန့ၣ်ဒီး ယိၤဟၣ်အဆၢဒိၣ် 19 အဆၢဖိ 33 ပာ်ဖျါထီၣ်ဝဲဒၣ်လၢ တုၤပှၤပျၢ်ထီအီၤဝံၤန့ၣ် ပှၤသုးဖိသ့ၣ်တဖၣ်န့ၣ် ကွၢ်အဆၢကတီၢ်, ပှၤသုးဖိသ့ၣ်တဖၣ် ကွၢ်အီၤအဆၢကတီၢ်န့ၣ် အဝဲသံဝဲဒၣ်လံ လၢထူၣ်စုညါအလိၤန့ၣ်လီၤ. ဖဲန့ၣ်န့ၣ် အခိၣ်န့ၣ်ဘၣ်တၢ်ဖျီၣ်တံၢ်ဃာ်အီၤလၢခိၣ်သလုးတၢ်ဆူၣ်, ဒီးအစုအခီၣ်ဒီးအကပၤသ့ၣ်တဖၣ်န့ၣ် ဘၣ်တၢ်ဆဲးဖျိးတဃာ်အီၤလၢထးန့ၣ်လီၤ. ဘၣ်တၢ်ဆဲးဖျိးအီၤလၢထးန့ၣ်လီၤ. အဃိန့ၣ်ဒီး တၢ်အံၤန့ၣ်မ့ၢ်ဝဲဒၣ်ကစၢ်ခရံာ်ထူၣ်စုညါကျဲ လၢဘၣ်တူၢ်ဘၣ်ခီၣ်ဘၣ် တၢ်ဆီၣ်ဘံၣ်ဆီၣ်ဘၢဆီၣ်သနံး ဒ်သိးဒီး ကအုၣ်က့ၤခီၣ်က့ၤပဝဲဒၣ်ပှၤဒဲးဘးဖိသ့ၣ်တဖၣ် ဒ်သိးဒီးပကထူၣ်ဖျဲးထီၣ်က့ၤဝဲလၢ တၢ်သံအထူအယိာ်အဂီၢ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီး တချုးလၢကစၢ်ခရံာ် ဘၣ်တၢ်ပျၢ်ထီလၢထူၣ်စုညါအလိၤ လၢကရၢ်နံၤဒီခိၣ်န့ၣ် တချုးအသးဟးထီၣ်အဆၢကတီၢ်န့ၣ် အဝဲတဲတ့ၢ်ဝဲဒၣ်စ့ၢ်ကီး တၢ်ကတိၤလၢခံကတၢၢ်, တၢ်ကတိၤလၢခံကတၢၢ်နွံဘီ, နွံဘီန့ၣ် ပကထံၣ်ဘၣ်ဝဲဒၣ် တၢ်ကတိၤတၢတဘီန့ၣ် ဖဲလူၤကၣ်အဆၢဒိၣ် 23 အဆၢဖိ 34 ပာ်ဖျါထီၣ်ဝဲဒၣ်လၢ ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. ဒီးတၢ်ကတိၤခံဘီတဘီန့ၣ် လူၤကၣ်အဆၢဒိၣ် 23 အဆၢဖိ 43 ပာ်ဖျါထီၣ်ဝဲဒၣ်လၢ ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၤအပူၤလီၤ. ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၤအပူၤလီၤ. ဒ်န့ၣ်အသိးတၢ်ကတိၤသၢဘီတဘီန့ၣ် ပကထံၣ်ဘၣ်ဖဲယိၤဟၣ်အဆၢဒိၣ် 19 အဆၢဖိ 26 စံးဝဲဒၣ်လၢ ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. ဒီးတၢ်ကတိၤလွံၢ်ဘီတဘီ, ပမ့ၢ်ကွၢ်ဖဲမးသဲအဆၢဒိၣ် 27 အဆၢဖိ 46 န့ၣ် ကစၢ်ခရံာ်ကိးပသူထီၣ်လၢကလုၢ်ဖးဒိၣ်, ကစၢ်ခရံာ်ကိးပသူထီၣ်လၢအကလုၢ်ဖးဒိၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. ဒီးတၢ်ကတိၤယဲၢ်ဘီတဘီန့ၣ် ပကထံၣ်ဘၣ်ဖဲယိၤဟၣ်အဆၢဒိၣ် 19 အဆၢဖိ 28, ယိၤဟၣ် 19 အဆၢဖိ 28 စံးဝဲဒၣ်လၢ တၢ်သူယသးလၢထံလီၤ. တၢ်သူယသးလၢထံလီၤ. ဒ်န့ၣ်အသိးတၢ်ကတိၤဃုဘီတဘီ, တၢ်ကတိၤဃုဘီတဘီန့ၣ် ပကထံၣ်ဘၣ်ဖဲယိၤဟၣ်အဆၢဒိၣ် 19 အဆၢဖိ 30, ယိၤဟၣ် 19 အဆၢဖိ 30, ဖဲန့ၣ်ကစၢ်ခရံာ်စံးဝဲဒၣ်လၢ တၢ်လၢထီၣ်ပှဲၤထီၣ်လံ, တၢ်လၢထီၣ်ပှဲၤထီၣ်လံ. ဒီးတၢ်ကတိၤနွံဘီတဘီ ဒီးအကတၢၢ်တဘီန့ၣ် ပကထံၣ်ဘၣ်ဖဲ လူၤကၣ်အဆၢဒိၣ် 23 အဆၢဖိ 46, လူၤကၣ်အဆၢဒိၣ် 23 အဆၢဖိ 46 ယဟ့ၣ်လီၤယသးလၢနစုပူၤလီၤ. ကစၢ်ခရံာ်စံးတ့ၢ်ဝဲတၢ်ကတိၤလၢခံကတၢၢ်တဘီန့ၣ်မ့ၢ်ဝဲဒၣ် ယဟ့ၣ်လီၤယသးလၢနစုပူၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ဖဲမးသဲအဆၢဒိၣ် 27, မးသဲအဆၢဒိၣ် 27 အဆၢဖိ 59 တုၤလီၤလၢ 61 န့ၣ် ပကထံၣ်ဘၣ်ဝဲဒၣ် တုၤမ့ၢ်ပှၤရိမ့ၤဖိသ့ၣ်တဖၣ်, ပှၤရိမ့ၤဖိသ့ၣ်တဖၣ်န့ၣ် မ့ၢ်ပျၢ်ထီပှၤလၢထူၣ်စုညါအလိၤတဂၤဂၤန့ၣ် အဝဲသ့ၣ်ပာ်တ့ၢ်ဝဲတၢ်အစိၣ်လၢထူၣ်စုညါအလိၤ, အဝဲသ့ၣ်ပာ်တ့ၢ်ဝဲတၢ်အစိၣ်လၢထူၣ်စုညါအလိၤ, ဒ်သိးဒီးကအုၣ်သံဒၣ်ဝဲ, မ့တမ့ၢ်လီတၢ်သ့ၣ်တဖၣ် ကအီၣ်ဝဲအဂီၢ်န့ၣ် အဝဲသ့ၣ်ပာ်တ့ၢ်ဝဲဒၣ်တၢ်အစိၣ်လၢထူၣ်စုညါအလိၤလီၤ. ဘၣ်ဆၣ် ပှၤယူဒၤဖိ တၢ်ဘူၣ်တၢ်ဘါအတၢ်သိၣ်တၢ်သီန့ၣ်အိၣ်ဝဲဒၣ်လၢ ပှၤလၢအဘၣ်တၢ်ပျၢ်ထီအီၤလၢထူၣ်စုညါအလိၤတဂၤဂၤန့ၣ် အဝဲသ့ၣ်တဘၣ်အိၣ်လၢထူၣ်စုညါအလိၤ တုၤလီၤလၢမုၢ်လီၤနုာ်ဘၣ်. တချုးမုၢ်လီၤနုာ်န့ၣ် ကဘၣ်တၢ်ခူၣ်လီၤကွံာ်အီၤချ့ချ့ လၢတၢ်သွၣ်ခိၣ်ပတီၢ်မုၢ်, တၢ်သွၣ်ခိၣ်ပတီၢ်မုၢ်ပူၤန့ၣ်လီၤ. အဃိန့ၣ်ဒီးပကထံၣ်ဘၣ်ဝဲဒၣ် ဒ်သိးဒီးပှၤတခူၣ်လီၤဘၣ်ကစၢ်ခရံာ်လၢတၢ်သွၣ်ခိၣ်ပတီၢ်မုၢ်တဂ့ၤအဂီၢ်န့ၣ် ဖဲလၢကစၢ်ခရံာ်သံဝံၤ, ဖဲလၢကစၢ်ခရံာ်သံဝံၤ မုၢ်ယဲၢ်နံၤ မုၢ်ဃ့ၢ်လီၤဟါ 4 နၣ်ရံၣ် 5 နၣ်ရံၣ်အဆၢကတီၢ်န့ၣ်, 4 နၣ်ရံၣ်ဒီး 5 နၣ်ရံၣ်အဘၢၣ်ကဝီၤအဆၢကတီၢ်န့ၣ် အရံၣ်မးသဲဖိ စီၤယိၤသး အဝဲလဲၤဆူစီၤပံလးအအိၣ်, ဒီးဃ့က့ၤဝဲဒၣ်ကစၢ်ခရံာ်အစိာ် လၢကက့ၤခူၣ်ဝဲ, ကက့ၤခူၣ်လီၤဝဲလီၤလီၤဆီဆီအဂီၢ်န့ၣ်လီၤ. ဖဲန့ၣ် စီၤပံလးစ့ၢ်ကီးနာ်ဝဲဒၣ်လၢ ကစၢ်ခရံာ်သံနီၢ်ကီၢ်လံအဃိန့ၣ်ဒီး အဝဲဟ့ၣ်ဝဲဒၣ် တၢ်အခွဲးလၢကက့ၤစိာ်ဝဲဒၣ်ကစၢ်ခရံာ်အစိာ်, ဒီးကက့ၤခူၣ်လီၤဝဲဒၣ်လၢ အရံာ်မးသဲဖိ စီၤယိၤသးအတၢ်သးလီၤတၢ်သးခိၣ်အပူၤစ့ၢ်ကီးန့ၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ဘိၣ်ဘံထီၣ်ဝဲဒၣ်ကစၢ်ခရံာ်အစိာ်လၢဖီဝါကဆှး, ဖီဝါကဆှးလၢ ဘၣ်တၢ်ဆူၣ်လီၤအီၤလၢ မူရၤအသိနၢမူထံ, ဒ်သိးအစိာ်န့ၣ် သုတနၢအုၣ်ချ့ချ့တဂ့ၤအဂီၢ်န့ၣ်လီၤ. အဃိန့ၣ်ဒီးပကထံၣ်ဘၣ်ဝဲဒၣ် လၢခံကတၢၢ်န့ၣ် တၢ်သးခိၣ်န့ၣ် ဘၣ်တၢ်ကးတံာ်တခါဝဲ, ဒ်သိးနီၢ်မၤရံ ဒီးမၤကဒၤလ့ၣ်, နီၢ်မၤရံမၤကဒၤလ့ၣ် ဒီးအသကိးသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်ခိးကွၢ်လၢ်ဝဲဒၣ်, ခိးကွၢ်ဝဲဒၣ် ပှၤခူၣ်လီၤဝဲဒၣ်ကစၢ်ခရံာ်အစိာ်လၢတၢ်လီၢ်အယံၤန့ၣ်လီၤ. အဃိန့ၣ်ဒီး လၢတၢ်လၢခံကတၢၢ် ပမ့ၢ်ကွၢ်က့ၤတၢ်အဆိၣ်နီၤ, တၢ်အဆိၣ်န့ၣ် ပကထံၣ်ဘၣ်ဝဲဒၣ်ကစၢ်ခရံာ်အတၢ်မ့ၢ်တၢ်, ကစၢ်ခရံာ်အတၢ်မ့ၢ်တၢ်န့ၣ် ပကထံၣ်ဘၣ်ဝဲဒၣ်ကစၢ်ခရံာ်န့ၣ် ကစၢ်န့ၣ် တၢ်မ့ၢ်တၢ်တီကစၢ်တဂၤလၢ အမၤနၢၤဝဲဒၣ်ဟီၣ်ခိၣ်, ဒ်န့ၣ်အသိး မ့ၢ်တၢ်မ့ၢ်တၢ်တီကစၢ်လၢမၤနၢၤဝဲဒၣ်မုၣ်ကီၤလံၢ်, ဒ်န့ၣ်အသိး မ့ၢ်တၢ်မ့ၢ်တၢ်တီကစၢ်တဂၤလၢအမၤနၢၤဝဲဒၣ် တၢ်ဘၣ်ဃးဒီးတၢ်ဖံးတၢ်ညၣ်, ဘၣ်ဃးဒီးတၢ်ဖံးတၢ်ညၣ်, ဒ်န့ၣ်အသိး မ့ၢ်ကစၢ်တဂၤလၢမၤနၢၤဝဲဒၣ်တၢ်ဝံတၢ်နါ, မ့ၢ်ကစၢ်တဂၤလၢမၤနၢၤဝဲဒၣ်တၢ်ဆူးတၢ်ဆါ, ဒ်န့ၣ်အသိး မ့ၢ်ကစၢ်တဂၤလၢမၤနၢၤဝဲဒၣ်တၢ်သိၣ်တၢ်သီ ဒီးမၤလၢပှဲၤဝံအကလုၢ်ကထါသ့ၣ်တဖၣ် ဒ်န့ၣ်အသိး မ့ၢ်ကစၢ်တဂၤလၢ မၤနၢၤဝဲဒၣ်တၢ်ဘၣ်တ့န့ဆၢၣ်အစိကမီၤသ့ၣ်တဖၣ်, ဒ်န့ၣ်အသိး မ့ၢ်ကစၢ်တဂၤလၢအမၤနၢၤဝဲဒၣ်တၢ်သံန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤကစၢ်ခရံာ် ဃုထၢထီၣ်ဝဲဒၣ်ထူၣ်စုညါအကျဲ, လၢခံကတၢၢ်ကစၢ်ခရံာ်ဃုထၢထီၣ်ဝဲဒၣ်ထူၣ်စုညါအကျဲန့ၣ် ဘၣ်တၢ်ပာ်ဖျါအီၤလၢ ကလီၤဝါတၢ်ကတိၤဖိယဲၢ်ဖျၢၣ်, ကလီၤဝါတၢ်ကတိၤဖိယဲၢ်ဖျၢၣ် ခီၣ်ထံးတဖျၢၣ်န့ၣ်မ့ၢ်ဝဲဒၣ် C, C န့ၣ်မ့ၢ်ဝဲဒၣ် crucifixion, crucifixion ခီပညီန့ၣ်မ့ၢ်ဝဲဒၣ်တၢ်ပျၢ်ထီလၢထူၣ်စုညါအလိၤ, တၢ်ပျၢ်ထီအီၤလၢထူၣ်စုညါအလိၤ, ဒ်န့ၣ်အသိး ခံဖျၢၣ်တဖျၢၣ်, လံာ်မဲာ်ဖျၢၣ်ဖိခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် R, R န့ၣ်မ့ၢ်ဝဲဒၣ် resurrection, resurrection မ့ၢ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤ, မ့ၢ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤ, ဒီး လံာ်မဲာ်ဖျၢၣ်ဖိသၢဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် O, O, obedience, obedience မ့ၢ်ဝဲဒၣ်တၢ်စူၢ်တၢ်ကလုၢ်, မ့ၢ်ဝဲဒၣ်တၢ်စူၢ်တၢ်ကလုၢ်, ဒီးလံာ်မဲာ်ဖျၢၣ်ဖိ လွံၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် salvation, S, salvation မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ, ဒီးလံာ်မဲာ်ဖျၢၣ်ဖိယဲၢ်ဖျၢၣ်တဖျၢၣ် ဒီးအကတၢၢ်တဖျၢၣ်န့ၣ်မ့ၢ်ဝဲဒၣ် S လၢအမ့ၢ်ဝဲဒၣ် sacrifice, sacrifice တၢ်တူၢ်သံသးလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး တဂီၤအံၤန့ၣ် မ့ၢ်ဒၣ်ပတၢ်ဒုးသ့ၣ်နီၣ်ထီၣ်လိာ်သကိးပသး, ဒီးကိးနံၤဒဲးန့ၣ် ကိးနံၤဒဲးစ့ၢ်ကီး ပကဘၣ်သ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်တူၢ်ဘၣ်ခီၣ်ဘၣ်, တမ့ၢ်ထဲတသီအံၤဘၣ်, ကိးနံၤဒဲးန့ၣ် ပကဘၣ်သ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, အတၢ်ဟ့ၣ်လီၤသးသ့ၣ်တဖၣ်, အတၢ်တူၢ်သံသးလၢထူၣ်စုညါအလိၤ, လၢပှၤကိးဒံနီၢ်ဂၤဒဲးအသိးန့ၣ်ဒီး ဆူညါပတၢ်အိၣ်မူစ့ၢ်ကီး ပကမူဒီးမၤလၤမၤကပီၤအီၤ, ပကမူဒီးမၤလၢထီၣ်ပှဲၤထီၣ်က့ၤအတၢ်တိာ်, ပကမူဒီးပိာ်သကိးအခံ, ပိာ်သကိးထူၣ်စုညါအကျဲ, ဒီးပကမူဒ်တၢ်ဘၣ်အသးအသိးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်လိာ်က့ၤသးလၢကစၢ်ကလုၢ်ကထါ လၢကတိၤတၢ်ဒီးပှၤလၢမုၢ်ဂီၤဒီးနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.